ဒိလၢကွဲးနတၢ်ဂီၤတဘ့ၣ်နီၤ, န့ၣ်, ထါထၢၣ်ခံဖျၢၣ် ထါတဃုာ်ထၢၣ်ခံဖျၢၣ်န့ၣ်, အမဲရကၤ, အမဲရကၤထၣ်, အမဲရကၤထၣ်, ထၣ်ခိၣ်ဘိလီၢ်, လၢန့ၣ် နစံးကၠီဖိမံၤနီၤလၢန့ၣ်. မၤထါသ့, မၤစဲးပှၤကညီထါဖဲတယုၢ်, တနၢ်တအိၣ်နီၤ, တနၢ်မ့ၢ်အိၣ်နမၤဘၣ်နီၤ. တနၢ်တအိၣ်မၤဘၣ်. ထၢၣ်ခံဖျၢၣ်, ထၢၣ်ခံဖျၢၣ်, ထၢၣ်ဘျီခံဖျၢၣ်. ဘျီခံဖျၢၣ်လီၤ. နဆူခံဆူယဲၢ်, ယကွၢ်က့ၤဒိၣ်လၢဖဲပူၤတိၢ်န့ၣ်, အမဲရကၤထၣ်ခိၣ်ဘိလီၤလၢအမဲရကၤ, ဟဲလၢအမဲရကၤ ယထါတၢ်လဲၤလိၣ်လီၤနီၤ, အိၣ်လၢခဲပူၤဒီးထါတၢ်, ဟဲလၢအမဲရကၤဒီးထါတၢ်, ယထါတၢ်ပ့ၢ်ဘၣ်အံၤ, ယထါမးတမုာ်ဘၣ်အံၤ, မုၢ်နီၢ်စဲးဘၣ်တၢ်ထါတခါ, ဒီးတၢ်ဟးဃုအါလၢပှၢ်ပူၤတခါ ဘၣ်အံၤမုၢ်နီၢ်စဲးဘၣ်. တၢ်ဟးဃုအီၣ်လၢပှၢ်ပူၤဒီး ယလဲၤဘၣ်တဘျီဒီး, လဲၤဃုအီၣ်တၢ်ဒီး နလဲၤယမိၢ်နီၢ်ခုန့ၣ်နီၤဘၣ်ဒံး, ယတကိးမုၣ်န့ၣ် အစုတဘိကထီၣ်တဲာ်အီၤဒီး, ဒီးသ့ၣ်ညါ, တဲမၤတဲဝဲလၢတၢ်ဆီၣ်တၢ်လဲၣ် ဟဲက့ၤစံၣ်, အီၤဒုးဟးလၢယမဲာ်ညါ, ယဟးလၢလီၢ်ခံ ယဟးလၢယမဲာ်ညါမး ဘျီ, ယဆိကမိၣ်ယကစံၣ်လၢအမဲာ်ညါဒီး ယစံၣ်လီၤဒီး မ့ၢ်ယတဲာ်ဘၣ်အီၤ မ့ၢ်ယလီၤဃံၤဒိးဘၣ်အီၤလၢသ့ၣ်ညါ, ဃဲၤတဘ့ၣ်န့ၣ် ယကျ့ထံၣ်အ့ၣ်တံၢ်, ယကျ့ဃဲၤဖးသ့ၣ်ညါ ယကျ့ဃဲၤအ့ၣ်ညါ, အလီၤဃံၤလီၤသွဲၣ်အံၤ အစုဒုးတၢ်ဘိယဲၢ် အတၢ်အလီၤစဲးပ့လံလံ အတၢ်အိၣ်ထဲအဃံတဘိလဲၣ် အဃံတဘိန့ၣ်, ပၢ်နီၢ်ဆါတစဲးဖိလံ, အဃံဘိန့ၣ် မ့ၢ်ကၢ်တိၤခဲလၢာ်လီၤတဲာ်လီၤစုဒုးတဘိန့ၣ်, ယပျံၤသ့ၣ်အပၢ်ဒီး ဘၣ်ယပၢ်က့ၤန့ၣ်, သးကညီၤဘၣ်အီၤတံၢ်, အစုဒုးတခါန့ၣ်, လၢဃံဖိစ့ၢ်ဃဲးဝံၤတၢ်တသ့ၣ်ညါတၢ်လၢတခဲန့ၣ်, တဘိတသ့ၣ်ညါတၢ်, ဃုအီၣ်တၢ်ဖဲန့ၣ်တဘျီဒီး, ဃုအီၣ်တဘျီအိၣ်ထဲသ့ၣ်ဝဲဒ်လၢဟးဃုအီၣ်တမုာ်လၢၤ, မ့မ့ၢ်လၢထံကျိပၤအံၤ လဲၤဃုယဟးဃုအီၣ်တမုာ်, မုၢ်ကစၢၢ်ခိၣ်တပၤန့ၣ်ဘၣ်လဲၣ် ယခဲလီၤမ့ၢ်ဟးခးအီၣ်လံဘီ ယအိၣ်တ့ၢ်လၢလၢလီၤ ယကမံကးကး, မ့ၢ်ဟးခးအီၣ်လံဘီ မ့ၢ်အိၣ်လၢကါခီၣ်ထံးဒီးအိၣ်တဘူၣ်ဒီး ဘၣ်ပိာ်ညါခံတၢ်စုမ့ၢ်လဲၣ် ဖိခွါဆ့, ကၠီ, နၢ်လိၤဧါ, အဘၣ်ထီၣ်ကၠိလံဧါ, ထီၣ်ကၠိမုာ်ဧါဒီး, ထီၣ်ကၠိမုာ်ယါနီၤ.